ဒီပုၢ်ဝဲၢ် ဒုးသ့ၣ်နီၣ်ထီၣ်လီၤက့ၤသးနီၤ ဘၣ်ဃးလၢတၢ်အဲၣ်အဝဲ မုၣ်ကနီၤဖိသၣ်ခွါမ့ၢ်ဂ့ၤ မုၣ်လံၤဖုပှၢ်မ့ၢ်ဂ့ၤမ့ၢ်နီၤ, တၢ်အဲၣ်န့ၣ် တၢ်အဲၣ်န့ၣ်ဂ့ၤလီၤနီၤ, တၢ်အဲၣ်န့ၣ်ဂ့ၤလီၤ နာ်က့န့ၣ် အဲၣ်တစဲးဖိ အဲၣ်တစဲးဖိမ့ၢ်နီၤ တလိၣ်အဲၣ်အါအါဘၣ် ဘၣ်မနုၤအဃိလဲၣ်, အဲၣ်တစဲးန့ၣ် ဆါတစဲးလီၤနီၤ, အဲၣ်အါအါန့ၣ် ဆါအါအါလီၤ ဘၣ်မနုၤအဃိလဲၣ် မုၢ်မဆါနံၤညါန့ၣ် တၢ်အဲၣ်န့ၣ် လၢအတီန့ၣ်အိၣ်စှၤဒိၣ်မးနီၤ, တၢ်အဲၣ်လၢအတီန့ၣ်အိၣ်စှၤဒိၣ်မးအဖီခိၣ်န့ၣ်နီၤ, ပအဲၣ်ပှၤကညီတဂၤလံ မ့ၢ်ပအဲၣ်ဖးဒိၣ်ကံ, ဒီးမ့ၢ်အဲၣ်ကီၢ်ပှၤဖးဒိၣ်ကံဒ်သိးပအဲၣ်အီၤကဧါ, အဃိန့ၣ်ဒီး ပအဲၣ်ပှၤကညီတဂၤဖးဒိၣ်ကံ အမ့ၢ်တအဲၣ်ဆၢပှၤဒ်သိးပအဲၣ်ဖးဒိၣ်ကံဘၣ်န့ၣ် အကဲပကဆါမ့ၢ်နီၤ, ပှၤလၢအဆါန့ၣ် ပနီၢ်ကစၢ်လီၤ အဃိန့ၣ်န့ၣ် အဲၣ်တစဲး တလိၣ်အဲၣ်ဘၣ်နီၤ, ခီပညီ နမ့ၢ်အဲၣ်တစဲးဒီး နကဆါတစဲးလီၤ, နမ့ၢ်အဲၣ်အါန့ၣ် နကဆါအါလီၤ, နမ့ၢ်အဲၣ်လိာ်သးဒီး နကဆါတုၤနသံလီၤမ့ၢ်နီၤ, အဃိသတးန့ၣ်ဒီး အဝဲဒုးသ့ၣ်နီၣ်လီၤသးနီၤ, ဘၣ်မနုၤအဃိလဲၣ် မုၢ်မဆါနံၤညါအံၤန့ၣ် တၢ်အဲၣ်လၢအတီန့ၣ်အိၣ်နီၤ, အိၣ်ဒၣ်ဟီ အိၣ်ဒံးဒီဒူၣ်ဒီထၢဒံးနာ်က့န့ၣ် အမျးကယၤစှၤလီၤဒိၣ်မး, ဘၣ်မနုၤအဃိလဲၣ် တၢ်ဆၢကတီၢ်လဲၤထီၣ်လဲၤထီ ဖဲအိၣ်လၢခူလၢဝ့ၢ်နီၤ, အဝဲဒီးတၢ်ဂ့ၢ်အကလုာ်လုာ်ဖီခိၣ်န့ၣ်မ့ၢ်နီၤ, အဃိသတးန့ၣ်ဒီး မ့ၢ်ကဲထီၣ်တၢ်လီၤမုၢ်လီၤဖးလီၤန့ၣ် ပှၤလၢအဆါန့ၣ် မုၢ်ဂၤလီၤ, ပှၤလၢအဲၣ်တၢ်ဒိၣ်တဂၤန့ၣ်လီၤ ဆါကတၢၢ်လီၤနီၤ, အဃိသတး အါစုအါဘျီန့ၣ် ပတၢ်ဃုထၢန့ၣ်ကမၣ်, အဃိန့ၣ် ပအဲၣ်မ့ၢ်ဒိၣ်တလၢလီၤ ဘၣ်ဒိဆါပကစၢ်လီၤအဃိန့ၣ်န့ၣ်, လၢခံန့ၣ် သုမ့ၢ်အဲၣ်ဒၣ်န့ၣ် အဲၣ်တစဲးနီၤ, အဲၣ်တစဲးန့ၣ် နမ့ၢ်ဆါန့ၣ်ကဆါတစဲးလီၤ, နမ့ၢ်တဆါဘၣ်ဟီဒီးဝံၤလီၤမ့ၢ်နီၤ, နမ့ၢ်အဲၣ်အါအါန့ၣ် နကဆါအါအါလီၤနီၤ, ခဲနီၤ တၢ်ဘျုးလီၤ.